နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်တခါနၤ, အကဲထီၣ်အသးန့ၣ် ဒုးလၢလၢထီၣ်တသီခံသီလံ ဘၣ်ဆၣ်နာ်က့ဒီး ပှၤလၢအဘံဘူဒီး တၢ်သ့ၣ်တဖၣ်န့ၣ် ပှၤဖီၣ်အီၤချုးဖဲ မဟါတဟါအံၤလီၤ. အဃိသတးဒီးန့ၣ်ဒီး ဘီကဲထီၣ်တၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်န့ၣ်ဒီး ကွဲးလီၤဃာ်ဝဲဒၣ်အခိၣ်တီကကးအံၤ တဲဝဲဒၣ်လၢ Overflow Music Festival တၢ်သူၣ်ဖှံသးညီအမူး လၢဘၣ်တၢ်မၤအီၤလၢဝ့ၢ်တကူၣ်အံၤ, ပှၤလၢအကတိၤတၢ်ဘၣ်အၢဘၣ်သီ ပှၤသးဝံၣ်တၢ်ဒီးပှၤရဲၣ်ကျဲၤတၢ်ခဲလၢာ် 16 ဂၤ ဘၣ်တၢ်ဖီၣ်ဒီးဟံးဂ့ၢ်ဝီအီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်တၢ်ကဲထီၣ်ဝဲဒၣ်သးလၢ Overflow Music Festival ပှၤမၤတၢ်သူၣ်ဖှံသးညီတခါအပူၤ, ဒီးဖဲပှၤသးဝံၣ်တၢ်ခါန့ၣ်ဒီး တဲဝဲဒၣ်မ့ၢ်နပှၤသးဝံၣ်တၢ်ဒူၣ်န့ၣ်ဧါ, တၢ်ကဲဝဲဒၣ်တၢ်ကတိၤဘၣ်အၢဘၣ်သီ တၢ်ဆိၣ်တၢ်ထုတၢ်လံၣ်တၢ်ခံ ခဲလၢာ်န့ၣ် တဲဝဲဒၣ်ပယီၤဖီၣ်အဘျ့ 16 ဂၤ တဲဝဲ ယဆိကမိၣ်သးဘၣ်တၢ်သးဝံၣ်တၢ်နၤစ့ၢ်ကထီၣ်နၤ, မ့တမ့ၢ်ဘၣ်ခီ မ့ၢ်ကသံၣ်မၤတၢ်မၤခီ အမ့ၢ်ညါဖီမၤတၢ်မၤခီ အတဲတဘၣ်ဘၣ်, ဘျးကၠီပှၤတဂၤ. တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးဖျါထီၣ်ဝဲဒၣ်လၢ 11 Media Post ဒီးဝံသးစူၤ 11 Media Group Post ကွဲးလီၤဝဲဒၣ်ဖဲလါနိၣ်ဝ့ဘၢၣ် 9 သီ ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝ့ၢ်တကူၣ် Eastern Yangon Event Park မၤဝဲ Overflow Music Festival တၢ်သူၣ်ဖှံသးညီအမူး, ဒီးလၢမူးဝဲအံၤအပူၤ ပှၤကတိၤတၢ်ဘၣ်အၢဘၣ်သီ ပှၤသးဝံၣ်တၢ်ဒီးပှၤရဲၣ်ကျဲၤမူးခဲလၢာ် 16 ဂၤ ဘၣ်တၢ်ဖီၣ်ဒီးဟံးအီၤဂ့ၢ်ဝီအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်လၢတၢ်ဂ့ၢ်တၢ်ကျိၤယါအံၤဒ်နမၤဒီးပယီၤပှၤကၠီပှၤဆှံတန့ၢ်ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် ပာ်လီၤသးလၢမ့ၢ်ပှၤကဆှီလီၤ. နမၤတၢ်ဘၣ်အၢဘၣ်သီယါအံၤ တဟ့ၣ်ဝဲခွဲးဘၣ် ပှၤတဂၤ, ပှၤသ့ၣ်တဖၣ်န့ၣ် ပှၤဂ့ၤဒိၣ်မး ဝါကပီၤလီၤကၠီၤဃီလီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် တဲဖဲနလါနိၣ်ဝ့ဘၢၣ် 2 သီ 2025 ဟါခီ တဲဝဲဒၣ် Eastern Yangon Event Park အဝဲန့ၣ်မ့ၢ်ဝဲဒၣ်တၢ်လီၢ် လၢအအိၣ်ဝဲဒၣ်လၢဝ့ၢ်တကူၣ်ကီၢ်ဒိၣ် သ့ၣ်ကါကၠိကီၢ်ဆၣ် သူဝါနၣ် ကဝီၤ 29 ပိာ်ဆါမွ့ကျဲ ဒုးအိၣ်ထီၣ်ဝဲတၢ်သူၣ်ဝံၣ်သးဆၢအမူးတခါလၢအမ့ၢ်ဝဲ Overflow Music Festival လၢအဘၣ်တၢ်တီခိၣ်ရိၣ်မဲအီၤလၢပှၤသးဝံၣ်တၢ်, ပှၤတဂၤအံၤန့ၣ် ပှၤအမံၤအိၣ်တဖျၢၣ်ညါနၤ, ကိးဝဲဒၣ်လၢ Wing က့ၤ, ကိးဝဲဒၣ်လၢ ရဲဝင်းအောင် က့ၤ, ကိးလၢပလးဒီး ဘံဟိဘ့ ဝံၤဘျီန့ၣ်ဒီး သ့မ့ထဲ ဒီးအကရူၢ်တဲဝဲဒၣ်, ပှၤသ့ၣ်တဖၣ်အံၤ တဲဝဲဒၣ်ဖဲသးဝံၣ်တၢ်ခါန့ၣ်ဒီး ကတိၤတၢ်ဘၣ်အၢဘၣ်သီ ဂဲၤကလံၣ်ဒီးတၢ်အံၤ မ့ၢ်တၢ်ဟူးတၢ်ဂဲၤ လၢအဒုးအိၣ်ထီၣ်တၢ်ဘၣ်ယိၣ်လီၤပျံၤလၢပှၤအါဂၤအဂီၢ်အဃိ ဘၣ်တၢ်ဖီၣ်ဟံးအီၤဂ့ၢ်ဝီအဂ့ၢ်သ့ၣ်ညါဘၣ်န့ၣ်လီၤ. ယဆိကမိၣ်သးတမ့ၢ်လၢအကဲထီၣ်တၢ်ဘၣ်ယိၣ်လီၤပျံၤလီၤဖုးတမ့ၢ်ဘၣ်. အကမ့ၢ်ဝဲဒၣ်တၢ်ပကတဲဒ်လဲၣ် ပှၤဖုးဘၣ်ပှၤသးဃီ, အခီပညီန့ၣ်ဒီး ကနၣ်ဒီးတၢ်သးဝံၣ်စ့ၢ်ပီထီၣ်ဒီး အဝဲပမၤဝဲဒၣ်လၢမတၤဒုလီၤ, နီၢ်ဟဲထီၣ်လၢတၢ်ဆိၣ်တၢ်ထု တၢ်ကတိၤလၢပှၤကံၢ်ကါထံး အတၢ်ကတိၤယဲဒ်န့ၣ် ဟဲ ပှၤကနၣ်တၢ်ဖိသ့ၣ်တဖၣ်အီၣ်ခုၣ်အီၣ်ခါဖုးဘၣ်သးလၢကၠီတဲဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤဆူမဲာ်ညါ ဒ်တၢ်ပာ်ဖျါဝဲအသိး, ဒ်သိးတၢ်သူၣ်ဖှံသးညီအမူးအံၤ ကကဲထီၣ်လိၣ်ထီၣ်အဂီၢ် ပှၤရဲၣ်ကျဲၤတၢ် လၢအမ့ၢ် တ့ၣ်ယၣ်တနၤသ့ၣ် လၢစါဆီကီၢ်ဆၣ် မိၢ်လိၣ်ဆီကိကဝီၤ ဟၣ်လ့ထဲ လၢအအိၣ်လၢမယါကိကီၢ်ဆၣ် ပှၤမၤသံမ့ၣ်အူ ပှၤမၤတၢ်ဖိအဟံၣ် ဒီး အီၣ်ခၣ်မီၤ ပကိးလၢယပၢ်ကၠံ လၢအအိၣ်လၢသ့ၣ်ကါကၠိကီၢ်ဆၣ် သူဝါနၣ် ကဝီၤဒ့ 29 တဖၣ်, ပှၤသ့ၣ်တဖၣ်အံၤန့ၣ် တဲဝဲဒၣ်ရဲၣ်ကျဲၤဒုးအိၣ်ထီၣ်ဝဲဒၣ်တၢ်သူၣ်ဖှံသးညီအမူး ကိးဝဲဒၣ် Overflow Music Festival ဖဲသ့ၣ်ကါကိကီၢ်ဆၣ် သူဝါနၣ် ကဝီၤ 29 ပီၣ်ဆါမွ့ကျဲ ဖဲလါနိၣ်ဝ့ဘၢၣ် 1 သီ ဒီး 2 သီအနံၤအဂ့ၢ်, ပှၤသးဝံၣ်တၢ်ဖိ Wing ပကိးလၢ ရဲဝင်းအောင် ပကိးစ့ၢ်ကီးလၢပလး ဘံဟိဘ့ ကိးစ့ၢ်ကီးဝဲဒၣ်လၢသ့မ့ထဲသ့ၣ်တဖၣ်တဲဝဲဒၣ်, ပှၤသးဝံၣ်တၢ်အဂၤတဖၣ်စ့ၢ်ကီး ပှၤငါအဝဲသ့ၣ်လၢကဟဲသးဝံၣ်တၢ် ဖဲလါနိၣ်ဝ့ဘၢၣ် 2 သီ ဟါအဟါအဂ့ၢ်, ဒီးပှၤသးဝံၣ်တၢ်လၢအမ့ၢ် Wing အမံၤဖးထီတဂၤအံၤန့ၣ် အဝဲသးဝံၣ်တၢ်သးဝံၣ်အခိၣ်တီတဲဝဲဒၣ်အတၢ်သးဝံၣ်န့ၣ် ကိးဝဲဒၣ်အမံၤလၢ ရပါတယ် ရပါတယ် လီၤ, ရပါတယ် ဝံၤဘျီန့ၣ်ဒီးမၤဝဲဒၣ် 55566 အတၢ်သးဝံၣ်န့ၣ် အဟဲထီၣ်သးအပိစၢ်ကန့ၣ် တဲဝဲဒၣ်, ဒီးတၢ်သးဝံၣ်အဂၤခဲလၢာ်န့ၣ် တပျ့ၤဝဲဒၣ် 12 ယုၢ် တဲဝဲ, ဒီးဖဲအဝဲသးဝံၣ်တၢ်သးဝံၣ် 55566 အဆၢကတီၢ်ခါန့ၣ် တဲဝဲဒၣ် အဝဲ rap ထီၣ်ဝဲဒၣ် အတၢ် rap သ့ၣ်တဖၣ်န့ၣ် ကွၢ်ဖဲကဟဲထီၣ်န့ၣ် တဲဝဲဒၣ် ဘၣ်ဆၣ်သနာ်က့ဒီး ဖဲအဝဲ rap တၢ်ခါန့ၣ်ဒီး ဖဲပၢၢ်ထီၣ်ဝဲဒၣ်ဒီးတၢ်ကတိၤဘၣ်အၢဘၣ်သီ တဲဝဲဒၣ်တဖၣ်အံၤ မ့ၢ်ဝဲဒၣ်တၢ်သူၣ်ပျံၤသးဖုး မၤဘၣ်ယိၣ်ဘၣ်ဘီ ပှၤအါဒံအါဂၤလၢအဟဲကနၣ်တၢ်သ့ၣ်တဖၣ်အမဲာ်ညါ တကးဒံးဘၣ်နီၤ အဝဲ rap ဝဲဒၣ်တၢ်လံၣ်တၢ်ခံန့ၣ် တၢ်မတၤဒ်လဲၣ်သ့ၣ်ဘၣ် ကယါပာ်ဖဲအဝဲ rap တၢ်ခါန့ၣ် တဲဝဲ အဝဲပဖှံလီၤစ့ၢ်ကီးဝဲဒၣ်ဒီး condom ပှၤကညီကီၢ်လၢဒံၣ်ဖျီၣ်သ့ၣ်တဖၣ်န့ၣ် လၢပှၤကမျၢၢ်အကျါန့ၣ် အတၢ်န့ၣ်ဒ်သိးယတဲန့ၣ်လီၤ ညါဖီမၤတၢ်တီတီပှၤဝဲအံၤ အတၢ်စံၣ်ထီၣ်န့ၢ်အီၤ သးဝံၣ်တၢ်သးဝံၣ်န့ၣ် တဲနၤ rap ဝဲဒၣ်ကီဖှံလီၤလၢ condom န့ၣ် ပှၤဟဲကွၢ်တၢ်ဖိသ့ၣ်တဖၣ်န့ၣ် ကွၢ်တဲဝဲဒၣ်သးဝံၣ်ဒီးဂဲၤကလံၣ်ကယါပာ်ဖဲန့ၣ်န့ၣ် ဖဲန့ၣ်ခါန့ၣ် ပှၤဂဲၤကလံၣ်လၢ stage ဖီလာ် 13 ဂၤလဲၤတခွ့ထီၣ်လၢ ပျဲၢ်စီၤခိၣ် တဲဝဲဒၣ် လဲၤဂဲၤကလံၣ်ဒီးဒိၣ်တၢ်ဂီၤဒီးပှၤသးဝံၣ်တၢ်သ့ၣ်တဖၣ်န့ၣ် တဲဝဲဒၣ် အဃိသတးဒီးန့ၣ်ဒီးလၢခံဘျီန့ၣ် တဲဝဲဒၣ်ဒီးပှၤသ့ၣ်တဖၣ်န့ၣ် ပှၤဖီၣ်အီၤဘျ့တဲဝဲဒၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒီးပှၤလူၤဃုဖီၣ်က့ၤအသုဝဲသ့ၣ်တဖၣ်န့ၣ်လီၤ. တၢ်လၢတၢ်စံၣ်ထီၣ်စံၣ်လဲၤကညီပှၤတဂၤန့ၣ် ဘၣ်ပလီၢ်သးကဲဖိက့နၤ, ယကနၣ်ဃီၤတၢ်သးဝံၣ်တခါန့ၣ်ဒုး ဘၣ်ဒီးကမ့ၢ်လၢ ဒ်သိးယတဲန့ၣ်လီၤ မ့တမ့ၢ်ဘံယၤ မ့တမ့ၢ်သံး မ့တမ့ၢ်ပံၤ မ့တမ့ၢ်ကသံၣ် မ့တမ့ၢ်ညါဖီအစုၣ်ဘၣ်ဒုး အဂၤတအိၣ်ဘၣ် ကအိၣ်တၢ်တဒူၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ဝံၤအလီၢ်ခံ ပှၤလၢအပၣ်ဃုာ်ပၣ်ဂီၢ် လၢတၢ်သူၣ်ဖှံသးညီအမိၢ်လၢအမ့ၢ် အ့ၣ်ပျိ ပကိးလၢ ဖျိသးအီၤ ပကိးစ့ၢ်ကီးလၢကိးပျိ တၢ်တဂၤန့ၣ် အဝဲအိၣ်ဝဲဒၣ်လၢမါဒလ့ကီၢ်ဒိၣ် ပံကၠံ တခိၣ်ကီၢ်ဆၣ် မ့ၣ်သံးသဝီ သနာ်က့ တဲဝဲဒၣ်ဖဲလါနိၣ်ဝ့ဘၢၣ် 5 သီ ဟါခီ 3 နၣ်ရံၣ်န့ၣ် ဘၣ်တၢ်ဖီၣ်အီၤဖဲ ယၢ်က့ၤကီၢ်ဆၣ်ကဝီၤခံ WhatsApp Cafe အကျး ဝံၤဘျီန့ၣ် တဲဝဲဒၣ်ဒီးပျ့ၣ်စီၣ်ထိ ပကိးဝဲဒၣ်လၢစဲမိ လၢအပၣ်ဃုာ်လၢတၢ်သးဝံၣ်ဒီးဂဲၤကလံၣ်ဖဲပျဲၢ်စီၤခိၣ်သနာ်က့ ဘၣ်တၢ်ဖီၣ်န့ၢ်အီၤဖဲ တဟါဃီ ဟါခီလီၤ 4 နၣ်ရံၣ်န့ၣ်လီၤ. အဝဲန့ၣ်တပၣ်ဃုာ်ပၣ်ဂီၢ်တၢ်နီတမံၤဘၣ် အိၣ်လဲၤထီၣ်ဂဲၤကလံၣ်လၢ stage ဖီခိၣ် ယဆိကမိၣ်သးဘၣ်ဒီး အဝဲခံသူထီၣ်ကယီကယီက့ၤ ပှၤဖီၣ်ဘျ့ ပၣ်ပျီတဲဝဲဒၣ် ဝံၤဘျီန့ၣ်ဒီးတၢ်ကစီၣ်ကွဲးက့ၤဝဲဒၣ် ဒ်အံၤ တဲဝဲဒၣ် ပှၤဖီၣ်အချုးလၢ 4 နၣ်ရံၣ်တခီ တဲဝဲ ဒီးဘၣ်တၢ်က့ၤကိးအီၤဆူ သူဝါနၤ ပၢၤကီၢ်ရူၢ် ဒီးပှၤအဂၤအါဂၤ ဘၣ်တၢ်ဖီၣ်န့ၢ်အီၤန့ၣ်လီၤ. မ့မ့ၢ် ဘံဟိဘ့တဂၤအံၤန့ၣ် အကစၢ်ဟဲဒိးဖီၣ်အသးဖဲသူဝါနၤ ပၢၤကီၢ်ရူၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တဂၤအံၤလီၤ တဂၤဃီလၢအဝဲ rap ထီၣ်ဝဲဒၣ်တၢ်ထံၣ်န့ၣ် ပာ်လၢတၢ်လံတၢ်ခံတၢ်ကစူၤတၢ်ကတ့ ဖှံလီၤန့ၢ်ပှၤကညီဒီးတၢ်ဖျီၣ်ဒံၣ်န့ၣ် အနီၢ်ကီၢ်န့ၣ်ဒုး နမ့ၢ်ဘၣ်ကွၢ်လၢအဂၤတမံၤ ပှၤတဂၤတၢ်န့ၣ် တၢ် entertain ပှၤလၢ အဟဲကွၢ်နၤမး အခီပညီန့ၣ် ဒ်သိးဒီး နမၤ concert တဘျီညါအံၤ နမ့ၢ်ပှၤသးဝံၣ်တၢ်န့ၣ်ဒီး ကမုာ်ဘၣ်ပှၤကညီ ကပျီၣ်ဘၣ်ပှၤကညီန့ၣ်ဒီး အကဘၣ်အိၣ်ဒီးတၢ်ကကါအံၤမး ယတဲနၤ အဝဲအံၤန့ၣ် မ့ၢ်ဝဲဒၣ် tactic တခါ တၢ်လၢမ့မ့ၢ်ပှၤဂဲၤဘီလိဒီး ကဘၣ်အိၣ်ဒီးအ tactic ကန့ၣ်မး အဃိသတးဒီး နမ့ၢ်ပှၤသးဝံၣ်တၢ်န့ၣ်ဒီး နကဘၣ်အိၣ်ဒီးတၢ်အဖျိးစိတခါခါ ဒ်သိးဒီးကထုးန့ၢ်ပှၤသူၣ်ပှၤသးမး မ့မ့ၢ်လၢယဲအံၤတၢ်ထံၣ်န့ၣ်ဒုး okay လီၤ ဘၣ်ဆၣ်နာ်က့ဒီးပှၤ မ့မ့ၢ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်တူၢ်ဝဲတန့ၢ်ဘၣ် တၢ်ကစီၣ်ကွဲးက့ၤဝဲဒၣ်လၢကတၢၢ်တဲဝဲ ပှၤလၢအဒုးကဲထီၣ်တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးလၢပှၤအါဂၤအဂီၢ် ကတိၤတၢ်ဘၣ်အၢဘၣ်သီ ဟ့ၣ်နီၤလီၤတၢ်ဖျီၣ် condom ဒီးသးဝံၣ်တၢ်ဂဲၤကလံၣ်လၢအမ့ၢ် wing ပကိးဝဲဒၣ်လၢ ဘံဟိဘ့ ဒီးအပှၤ 13 ဂၤ ဒီးပှၤရဲၣ်ကျဲၤမူးလၢအမ့ၢ် တ့ၣ်ယၣ်တနၤသ့ၣ် ဟါလ့ထဲၣ် ဒီး အီၣ်ခးမီၣ်တဖၣ် ဘၣ်တၢ်ဖီၣ်အီၤဆူပၢၤကီၢ်ရူၢ် ဒီးဟံးအီၤဂ့ၢ်ဝီ အတၢ်ကမၣ်န့ၣ် တဲဝဲဒၣ် သဲစးတၢ်ဘျၢပၣ် 213 စိၤတစွၤ 2025 ဝံၤဘျီန့ၣ်ဒီး ခံဝးယဲၢ် ကး စိၤတစွၤ 273 စိၤတစွၤ 114 ဒီးဘၣ်တၢ်လိာ်ဘၢလိာ်ကွီၢ်အီၤ တုၤလီၤတီၤလီၤအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ပှၤအိၣ်မ့ၢ်ဘူးဘၣ်ဖုးဒုး ဘၣ်သးလဲၤဟ့ၣ်ဂံၢ်ဟ့ၣ်ဘါတစဲးဖိယနၤ, ဘၣ်သးတဲအီၤလၢနမၤ န concert တခါအံၤ ယတလဲၤဆ့ၣ်နီၤကွၢ်ဘၣ်ဘၣ် ဘၣ်ဆၣ်နာ်က့ဒီး ယကနၣ်လၢတၢ်ကစီၣ် ယဖးလၢတၢ်ကစီၣ်န့ၣ်ဒုး ထုးန့ၢ်ယသူၣ်ထုးန့ၢ်ယသးရၤမးလီၤ. မ့ၢ်ဝဲဒၣ်တၢ် entertain ဝဲဒၣ်ပှၤလၢအဟဲကွၢ်တၢ်သ့ၣ်တဖၣ်နီၤ, ဒ်သိးဒီးပှၤလၢအဟဲကွၢ်တၢ်သ့ၣ်တဖၣ်န့ၣ် ကမုာ်ကပျီၣ် ကသူၣ်ဖှံသးညီ ကသူၣ်ကဖဲသးကဖီ, ဒ်သိးဒီးပှၤသးဝံၣ်တၢ်လၢ concert န့ၣ် သးဝံၣ်စၢၤထံ သးဝံၣ်စၢၤထံ ပှၤဒိးလီၤမါန့ၣ် မၤသးယကန့ၣ်န့ၣ်လီၤ. တနီၤနီၤန့ၣ်ဒီးဖှံလီၤဝဲဒၣ် ပှၤဒ့ကံထါ pink တၢ်တဒူၣ်န့ၣ် အအံၤတဂၤဃီန့ၣ်ဒီး pink တအိၣ်ဘၣ်ဒီး ပဖှံလီၤဝဲဒၣ်လၢ condom န့ၣ်, ဒီးဘၣ်နီတမံၤဧါ ပှၤတဂၤ နကဖှံလီၤလၢသကါလိဒီး တၢ်တမ့ၢ်လၢလါ December တမ့ၢ်နကဲ Santa Claus ဒီး အဃိသတးဒီး ဖှံလီၤလၢတၢ်တခါန့ၣ် သွါလီၤ ဝံၤလီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.